လၢအဂ့ၤ ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ် ဒီးကညီဖိ ခိၣ်နၢ်သရၣ်သမါ ဖိဒိၣ်ကၢ်လံၤတံၤသကိးကိးဒံကိးဂၤဒဲးနီၤ, ယအိၣ်ဒီးတၢ်ကစီၣ်တၢ်ပဲာ်ထံနီၤဖးတခါ, တၢ်ကစီၣ်တခါဟးထီၣ်ဝဲဒၣ်တဘျုးသီလံနီၤ. ယဆိကမိၣ်သးလၢဒီပုၢ်ဒီဝဲၢ်ဒီး ကသ့ၣ်ညါဝဲလီၤကရဲဖးဒိၣ်ဖးလံၤလံ, ပူၤကွံာ်လံ. အဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ် PDF ဟးပယီၤအသုးအကၠိ, ပယီၤသုးကၠိလၢအမံၤဒိၣ်ကတၢၢ်, အမံၤဒိၣ်ကတၢၢ်လၢကီၢ်ပယီၤအပူၤ တခီလီလံဘၣ်. တၢ်ကစီၣ်ဝဲကဲစ့ၢ်ကီးတၢ် ပတဲယၤလဲၣ် ကညီဖိအတၢ်မံမီၢ်လၢ ဒီးကလုာ်ဒူၣ်သ့ၣ်တဖၣ်အတၢ်မံမီၢ်လၢအဝဲဂ့ၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ကၠိတဖျၢၣ်အံၤန့ၣ် တမ့ၢ်သုးကၠိယိယိဘၣ်, သုးအကၠိဒီး မ့ၢ်ကၠိလၢသူၣ်ထီၣ်ဝဲဒၣ်သုးခိၣ် 100 အခိၣ်, သုးခိၣ် 100 အကၠိဖိအကၠိ, ဒီးတၢ်လီၢ်တတီၤအံၤန့ၣ် အိၣ်ဝဲဒၣ်လၢမါတလ့အဝ့ၢ်ဃၢၤ, မါတလ့အဝ့ၢ်ဃၢၤဒီး ကၠိတဖျၢၣ်ဘၣ်တၢ်သူၣ်ထီၣ်အယံာ်တယံာ်န့ၣ် လၢ England အင်္ဂရိတ်နီၤ, ယိၤတဲဝဲအင်္ဂရိတ်, England ဟဲပၢတၢ်အစိၤန့ၣ် ပၢဝဲကီၢ်ပယီၤအစိၤန့ၣ် ဒီးသူၣ်ထီၣ်ဝဲတၢ်မၤလိ သုးခိၣ်သ့ၣ်တဖၣ်ကဟဲထီၣ်တၢ်မၤလိဖဲအံၤ. အဃိန့ၣ် နမ့ၢ်သ့ၣ်ညါဒ်အံၤဒီး နဘၣ်သ့ၣ်ညါလၢတၢ်စုတၢ်ကဝဲၤ တၢ်ပှၤခိၣ်ပှၤနၢ်လၢအရ့ဒိၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဖဲတၢ်လီၢ်ဖဲအံၤန့ၣ်လီၤ. ဒီးဘၣ်မနုၤလၢခးဝဲလီၤ. ဝဲဒၣ်တၢ်ကစီၣ်ခိၣ်တီန့ၣ် ယတဲမးလၢခးဝဲလီၤ. ဘၣ်မတၤဒုလၢခးဝဲလီၤန့ၣ် အဝဲဒၣ်သ့ၣ်ညါနၢ်ပၢၢ်ဝဲဒၣ် န့ၢ်ဘၣ်တၢ်ကစီၣ်နၤဧၢ, PDF ဒီးတၢ် NUG အပဒိၣ်သကြဲး ဒီး PDF န့ၣ် ဒိးန့ၢ်တၢ်ကစီၣ်လၢမ့ၢ် online ဒီးအမါန့ၣ် ကလဲၤဝဲဖဲတၢ်လီၢ်ဖဲန့ၣ်လီၤ. မ့ၢ်ကလဲၤမၤဘူၣ်ဧါ ကလဲၤမၤဘါ ကလဲၤမၤမတၤဒုလဲၣ်သ့ၣ်ညါဘၣ်. တဘျီဃီန့ၣ် ပှၤလၢအထီဒါပယီၤပဒိၣ်သ့ၣ်တဖၣ်န့ၣ် ဒီးဟ့ၣ်ဝဲဒၣ်တၢ်ကစီၣ်ဆူပှၤဖီၣ်စုကဝဲၤလၢ PDF အစုပူၤစုပာ်ဖှိၣ်န့ၣ် ဝံၤဘျီဒီး အဝဲခးဝဲဒၣ်ဒီးကျိတခါန့ၣ် တမ့ၢ်ကျိဖးဒိၣ်ယိယိဘၣ် ကၠီၣ်တဲၣ်ကိးဝဲလၢ ကၠလိး ပမ့ၢ်ကိးမးပတီၢ်လၢ ခးအံၤ missile ဒီး ပတီၢ်ကဖုနီၣ် missile စဲးဖိနီၤ, ဒီးအကျိလၢအခးဝဲတကလုာ်န့ၣ် အတၢ်တပီ အကဲကျိဆၣ်ချံကၠလိးလၢအလီၢ်လံၤလံမးနီၤ, missile လၢအလီၢ်လံၤတကလုာ် ကျိချံဖးဒိၣ်လၢအလီၢ်လံၤတကလုာ်မ့ၢ်ဝံၤန့ၣ် အတၢ်ဘျၢတုၤလၢတၢ်ပနီၣ်န့ၣ် တပီဂ့ၤဘၣ်, တပီဂ့ၤဘၣ်ဂ့ၤဧါဒီးပတဲတဘၣ်ဘၣ်. ဒီးတၢ်ကစီၣ်ဃီန့ၣ် ပာ်ဖျါဝဲဒၣ်လၢခးဝဲဒၣ် ကၠိ ကၠီၣ်တဲၣ်ကိးဝဲ โรงเรียนนายร้อยทหาร โรงเรียนนายร้อยทหาร န့ၣ် ခးဝဲဒၣ်, ဒီးအကျိချံန့ၣ် လဲၤဘၣ်ဝဲဒၣ်လၢဖၠါဒီးတၢ်ဆါဟံၣ်, လၢဖၠါဒီးတၢ်ဆါဟံၣ်, အဝဲန့ၣ်တၢ်ပာ်ဖျါထီၣ်ဝဲလၢတၢ်မၤတဘျီညါအံၤ ကၠီၣ်တဲၣ်ကိးလၢ ปฏิบัติการในครั้งนี้ အဝဲအိၣ်ဝဲဒၣ်ဒီးတၢ်ပညိၣ်န့ၣ်ခံခါ, အဝဲခးဝဲဒၣ်လၢ သုးကလၢၤ သုးအကၠိဖးဒိၣ်အတၢ်မၤလိလီၢ်လၢသုးခိၣ်အကၠိတဖျၢၣ်န့ၣ် လီၤဆီဆီလံဒီး သ့ၣ်ညါဝဲမ့ၢ် online ဒီး အမါန့ၣ် ဟဲမၤဘူၣ်ဖဲဖၠါတဖျၢၣ်န့ၣ်လီၤ. အဝဲတဝံၤအီၤဖဲန့ၣ်န့ၣ် လၢကျိသီၣ်ထီၣ်ထံၣ်အီၤန့ၣ် မ့ၢ် online စံၣ်ထဲခံပူၤခုၣ်ဂီၤဒီး မ့ၢ် online ဒီးအမါတၢ်အၢဒ်ဒီးခ့ပှၤန့ၣ် ခံပူၤခုၣ်ယၤ ပှၤလၢအဘၣ်ဒိဘၣ်ထံးက့ၤဝဲဖဲန့ၣ်န့ၣ် သီခါန့ၣ်သံဝဲဒၣ်ခံဂၤ လၢဖၠါတဖျၢၣ်န့ၣ်အပူၤန့ၣ်, ဒီးမ့မ့ၢ်လၢကၠိဖးဒိၣ်ယိၤအသုးခိၣ်ကၠိတဖျၢၣ်န့ၣ် အဝဲဒၣ်သုးဖိန့ၣ် တပာ်ဖျါဝဲလၢသံဘၣ် ဘၣ်ဒိဝဲဒၣ်သၢဂၤ ပှၤသုးဖိလၢအအိၣ်ဖဲ ပယီၤအသုးမ့ၢ်ပတဲ လီၢ်ကဝီၤဝဲန့ၣ် အဲၣ်ဒိးဟဲတဲအါထီၣ်ကဲတကဲး, ပှၤတရၢၢ်န့ၣ် တၢ်အိၣ်ပှၤကူၣ်ဘၣ်ကူၣ်သ့အိၣ်က့ၤဒီး ပှၤမၤတၢ်လၢပှၤကလဲၤမၤတၢ်အရ့ဒိၣ်ကအံၤန့ၣ် နဆိကမိၣ်ကွၢ်ကပာ်ထဲ PDF လဲၤလဲၤတမ့ၢ်ဘၣ်, ကဘၣ်ဒီး ကဘၣ်ပာ်ဝဲဒၣ်ဒီးသုးလီၢ်လံၤလၢအခးညီနုၢ်ကျိဖးဒိၣ် အထိၣ်ဝဲဒၣ်အဝံၢ်ဝဲဒၣ်ဒီးအရဲၣ်လီၤကျဲၤလီၤဝဲ record ဝဲတၢ်လီၢ်လၢကခးဝဲန့ၣ် အအိၣ်ဒၣ်ခီ, ဘၣ်ဆၣ်ယိၤတၢ်ကစီၣ်ပာ်ဖျါထီၣ်ဝဲဒၣ် ကျိချံကၠလိးန့ၣ် အတၢ်ဘျၢန့ၣ်စှၤမး, အတၢ်လၢ အတၢ်ယိတၢ်ဘျၢန့ၣ်စှၤအဃိသတးန့ၣ် အတၢ်လဲၤတပျၢ်ဝဲသးလၢဖၠါလၢတၢ်ဆါဟံၣ်နာ်က့လၢယတၢ်ပဲာ်ထံနီၤဖးတမ့ၢ်ဘၣ်, တမ့ၢ်ဘၣ်. ပှၤကူၣ်ဘၣ်ကူၣ်သ့လၢကဟဲဆၢထၢၣ်တကြဲးလၢကပျၢ်ထီၣ်တၢ်တဝီညါအံၤ အဒွးဝဲလၢကသရဲးဝံၣ်မ့ၢ်အီၤလဲၤသးသမူလီၤ. ခီဖျိလၢ ပတဲဒ်လဲၣ် အဝဲသရဲးဆိဝဲဒၣ်လၢ တၢ်လီၢ်လၢသုးအတၢ်လီၢ်တလိၣ် သုးအကၠိဖးဒိၣ်တဖျၢၣ်န့ၣ် အဃိသတးန့ၣ် လၢဝဲတဂၤကနၣ်ဝဲဒၣ် တၢ်တလိၤဘၣ်ဒီး ဝဲဃ့ၢ်ပူၤဖျဲးအသးထံကီးလီၤနီၤ. ဒီးကျိဖးဒိၣ်ချံန့ၣ် ဟဲလီၤတဲာ်က့ၤဝဲဒၣ် တဘၣ်န့ၣ်အတဲာ်တီၤဘၣ်. ခီဖျိပကတဲမး မ့ၢ် online န့ၣ် အသးသမူ တကတၢၢ်ဒံးဘၣ် အဘူၣ်အတီၢ်အိၣ်ဒံးလၢကအိၣ်မူဘၣ်ဒံး မ့တမ့ၢ်န့ၣ်ဘၣ်န့ၣ် ဝဲကဘၣ်ဘျးမး. အဝဲန့ၣ်မ့ၢ်တၢ်ပာ်ဖျါထီၣ်ဝဲဒၣ်တၢ်ကစီၣ်တခါအံၤ ဒီးဆူမဲာ်ညါန့ၣ် ယအဲၣ်ဒိး ယကမၤဆိလၢတၢ်ကစီၣ်စဲးဖိနီၤ. ကမီၣ်တကိးကညီဖိသ့ၣ် အဝဲဒၣ်စးထီၣ်လၢတၢ်ဒုးတၢ်ယၤတၢ်ထီဒါပယီၤဒီးပယီၤန့ၣ် အဝဲမၤသံဝဲဒၣ်ပှၤထံဖိကီၢ်ဖိခဲလၢာ် မ့ၢ်ပှၤသဝီဖိလီၤ တဘၣ်ဃးလၢသုးဘၣ်အီၤ. အတဘၣ်ဃးလၢသုးလၢအဒုးထီဒါအီၤသ့ၣ်တဖၣ်ဘၣ်, တဘၣ်ဃး PDF ဘၣ်, တဘၣ်ဃးကညီသုးဘၣ်, ကိးဖုဒဲးန့ၣ် ပှၤလၢဖီၣ်စုကဝဲၤတပာ်ဘၣ်န့ၣ် ထဲပှၤသဝီဖိလၢအဘၣ်သံလၢ တၢ်ဆူၣ်မဲာ်ကဲၤမဲာ်လၢ မ့ၢ် online အတၢ် အဲၣ်ဒိးပၢစိကမီၤ အဂၤ 4800 နီၤ. အဆၢကတီၢ်ဖဲတၢ်ကစီၣ်ပာ်ဖျါထီၣ်မးတလၢာ်ဒံးဘၣ်, ဒိးန့ၢ်ဘၣ်ခီၣ်မူ ကၠီတဲကိးဝဲခီၣ်မူတၢ်ဂ့ၢ်တၢ်ကျိၤတၢ်ကစီၣ်အသကွီၢ်န့ၣ် အတလၢာ်ဒံးဘၣ်. တဲာ်တဲာ်ခီန့ၣ် ပှၤတရၢကွၢ်ဝဲလၢကအါနီၢ်န့ၢ်ဒံး ပှၤထံဖိကီၢ်ဖိလၢအသံန့ၣ် အဃိသတးန့ၣ် တၢ်ခးတဘျီညါအံၤန့ၣ် ကၠီတဲသိတၢ်ကတိၤတဝဲ โฆษกรัฐบาล အမံၤလၢ စီမံတူ ကိးဝဲဒၣ်လၢ စီမံတူ အကဲဝဲဒၣ်ကီၢ်ပယီၤ မ့ၢ်ဝဲဒၣ်ကီၢ်ပယီၤအပှၤဟဲပာ်ဖျါထီၣ်တၢ်ပဒိၣ် မ့ၢ် online ပဒိၣ်အပှၤဟဲပာ်ဖျါထီၣ် တၢ်တဂၤဂၤတၢ်မ့ၢ်ကဲထီၣ်သးဒီး အဝဲဟဲထီၣ်အၢၣ်လီၤဝဲလၢ အခးပှၤတပှၢ်တၢၢ်လီၤ. ဒီးမ့ၢ်ခးဒီးခးကွၢ်လၢ တၢ်လီၢ်တၢ်ကျဲလၢသုးဖိသံၣ်ဖိအိၣ် ဘၣ်မတၤဒ်လဲၣ် ဘၣ်ခးလၢဖၠါ သ့ၣ်နါချံဘၣ်လဲၤလီၤတဲာ်လၢတၢ်ဆါဟံၣ် အဲၣ်ဒိးပာ်ဖျါထီၣ်ဝဲအမဲာ်သၣ်ဒီး ကသ့ဃၢၤကပျၢ်ကွံာ်ဝဲဒၣ်အမဲာ်သၣ်ဒီးထံဒီးဆါပျၢ်တစဲးအသိး နီၢ်ကစံးမၤဝဲလၢ မ်န့ၣ် တဲမၤ ပှၤတဲမၤလၢ ပယီၤသုးခီန့ၣ် ခးကြီတၢ်အံၤန့ၣ် မၤသးလီၤန့ၣ် သုးပာ်ဖှိၣ်တဖုဒီး တဝ့ၢ်ဃီမး တလိၤတဃီမးနီတမံၤန့ၣ် တၢ်နသရၣ်ဖးဒိၣ်လဲၤအိၣ်လၢ တၢ်ဆါဟံၣ်ဧါ လဲၤအိၣ်လၢဖၠါဧါ လဲၤဟးလၢဖၠါဒီးတၢ်ဆါဟံၣ်ဧါန့ၣ် ပှၤတၢ်ပညိၣ်ကွၢ်စိဒီး ပှၤသ့ၣ်နါဖးဒိၣ်ချံခိၣ်ကဘၣ်လိၤဝဲဖဲန့ၣ်ဒီး နတၢ်ဘူၣ်ဂ့ၤ နကလၤဂ့ၤလံ နကလၤတလီၤဒံးဘၣ်, တဘၣ်လိၣ်ဟဲထီၣ်ခွံဘျ့က့ၤနခိၣ်ဒံးဘၣ်နီၤ. ခါခါအံၤန့ၣ် ဒီပုၢ်ဝဲၢ်ဂီၤမီၢ်သကိးသ့ၣ်နီၤ တၢ်ဘၣ်ယိၣ်လၢပှၤဖီၣ်စုကဝဲၤသ့ၣ်တဖၣ်လၢအဒုးပယီၤ မ့ၢ်ကညီဖိမ့ၢ်ဂ့ၤ မ့ၢ်ကချ့ၣ်မ့ၢ်ဂ့ၤ ကယါမ့ၢ်ဂ့ၤ ကိးကၣ်မ့ၢ်ဂ့ၤ ဒီးကလုာ်ဒူၣ်ဒီဒူၣ်လၢအဖီၣ်စုကဝဲၤဖီၣ်လီၤစုလၢဃုာ်ဒီး NUG အပဒိၣ်န့ၣ် အဝဲအိၣ်ဒီးတၢ်ဘၣ်ယိၣ်တခါနၤဧၢ, အဝဲဒၣ်န့ၣ် ယတဲတဘျီလံတၢ်တခါအံၤ ကၠီတဲသူတၢ်ကတိၤကိးဝဲ ပฏิวัติซ้อน ပฏิวัติซ้อนစံးတၢ်န့ၣ် အအိၣ်ကျဲအိၣ်ခံဘိဒ်သိးယတဲန့ၣ်နီၤ, သ့ကွံာ်တၢ်စိတၢ်ကမီၤဒီးပဒိၣ်ကစၢ်သ့လီၤတၢ်စိတၢ်ကမီၤ, အဝဲသ့ၣ်မ့ၢ်မၤဝဲကန့ၣ်န့ၣ် မ့ၢ်ကမျၢၢ်ဖိဒီး ဒီပုၢ်ဝဲၢ်ဖီၣ်စုကဝဲၤကလုာ်ဒူၣ်သ့ၣ်တဖၣ်တူၢ်လိာ်ဝဲကသ့ဧါ, ယဆိကမိၣ်လၢတသ့ဘၣ်, တၢ်ဂ့ၢ်တခါတသ့ဘၣ်, ဒီးမ့ၢ် online န့ၣ် ပှၤ အကျဲအကပိာ်န့ၣ် အတအိၣ်လၢၤဘၣ်လၢကဘၣ်တူၢ်စိသးဘၣ်ဆၣ်သနာ်က့ အဝဲဒၣ်န့ၣ် ပၢၤဃာ်ဒံးဝဲတၢ်စိတၢ်ကမီၤလၢတနံၤဒီးတနံၤဒီး အခါအံၤန့ၣ် တနံၤဒီးတနံၤမးတလိၣ်တဲဘၣ်, နဘၣ်ပိာ်ထွဲဝဲဒၣ်တၢ်ဆီတလဲသးန့ၣ် တနၣ်ရံၣ်ဒီးတနၣ်ရံၣ် တမံးနံးဒီးတမံးနံးလီၤ. ဘၣ်မတၤဒ်လဲၣ်နီၤ, PDF မ့ၢ်ဂ့ၤဒီးကညီမ့ၢ်ဂ့ၤဒီးကလုာ်ဒူၣ်ကါဃၢၤန့ၣ် အတအိၣ်မံခ့မံသပ့ၤလၢၤဘၣ်. ကဘှီနၤတုၤလၢနဖျိးလီၤ. နမ့ၢ်မၤက့ၣ်နနါယဲန့ၣ်ဒုး နကဘၣ်စံၣ်မံစံၣ်မံဘၣ်ဘၣ်မံ, မံလၢအဒၢးအလီၢ်တဘူၣ်ဘၣ်သ့လီၤ. တဘျီတခီၣ်ကလဲၤမံလၢတၢ်ဟးလီၢ်ပူၤဧါဒီး ပတဲတဘၣ်ဘၣ်မးတၢ်တခါန့ၣ်, မ့ၢ်ကဆူၣ်တလၢက့ၤဧါသ့ၣ်ညါဘၣ်နီၤ. တၢ်ဘၣ်ယိၣ်န့ၣ်အိၣ်ထီၣ်ဝဲဒၣ်ကန့ၣ်နီၤ, မ့မ့ၢ်လၢ တၢ်ကသ့အလီၤတၢ်စိတၢ်ကမီၤ အကစၢ်သုးဒၣ်ဝဲကသ့တၢ်စိတၢ်ကမီၤန့ၣ် ယဆိကမိၣ်ကညီဖိ ကညီအသုးမုၢ်ဒိၣ်တူၢ်လိာ်ဝဲတန့ၢ်နီတစဲးဘၣ်နီၤ. ဘၣ်မနုၤလဲၣ် တၢ်ခဲအံၤန့ၣ် မ့ၢ်ကညီဖိအတၢ်ခွဲးတၢ်ယာ် မ့ၢ်ဖုထီးမဲပၢ်ဖိလံၤသ့ၣ်တဖၣ် အတၢ်ခွဲးတၢ်ယာ်လၢကဘှီဘၣ်ဘှီဂ့ၤထီၣ်က့ၤဒီးကသူၣ်ထီၣ်က့ၤဝဲ ထံကီၢ်လၢပကိးလၢကီၢ်လါတဘ့ၣ်န့ၣ်, ကီၢ်လါတဘ့ၣ်န့ၣ် အဲၣ်ဒိးလဲၤဟးလဲၤကူ, လဲၤကိးဘဲထံလီၤဆူန့ၣ် ပှၤတဲဖဲသုးက့နွံအဟီၣ်ကဝီၤန့ၣ် ယလဲၤတဘူၣ်ဘၣ်ခဲလၢာ်လီၤ. တၢ်ကိၢ်ခါအံၤ အဲၣ်ဒိးဘၣ်သးလဲၤဟး ဘၣ်သးလဲၤထံၣ်, တၢ်အိၣ်သးဒ်အံၤန့ၣ် တမ့ၢ်တၢ်အိၣ်သးလၢ အဂၢၢ်အကျၢၤဘၣ်အဃိသတးန့ၣ် ယဲလၢယကစၢ်တဂၤ ယကဲပှၤပျံၤတၢ်သ့, ပျံၤတၢ်သ့န့ၣ်တကးဒံးဘၣ် ပျံၤဃုာ်ဒီးမါလၢာ် မ့ၢ်မါဒီးယပျံၤနီၣ်ဂံၢ်တၢလီၤ. တဲညီလိၤလိၤမး မ့ၢ်ပှၤကါဃၢၤပျံၤမါဒ်သိးယၤအိၣ်က့ၤဧါဒုးတဲတဘၣ်ဘၣ်. Okay ယၤ မ့မ့ၢ်ဒ်န့ၣ်န့ၣ် အလီၢ်ခံကတၢၢ်တခါလၢယအဲၣ်ဒိးဟဲတဲဘၣ်ဒီပုၢ်ဝဲၢ်ဒီးတၢ်ပဲာ်ထံနီၤဖးတစဲးဖိနီၤ ဘၣ်ဃးလၢ တရူးန့ၣ် အိၣ်ဒီးတၢ်ဘၣ်ယိၣ်ဒိၣ်နီၢ်မးနီၤ, တအဲၣ်ဒိးဝဲဒၣ်လၢကလုာ်ဒူၣ်သ့ၣ်တဖၣ်လဲၤနုာ်ဃီၤ ပှၤဖီၣ်စုကဝဲၤလၢထီဒါပယီၤမး, လၢဃုာ်ဒီး PDF မ့ၢ်ဂ့ၤနီၤ, ပတဲမး NUG န့ၣ် မ့ၢ်ပဒိၣ် PDF န့ၣ် မ့ၢ် NUG အသုးလီၤ တကမၣ်ဘၣ် လၢယတၢ်နၢ်ပၢၢ်န့ၣ်နီၤ, ယဆိကမိၣ်ကမ့ၢ်ဒ်န့ၣ် အတအဲၣ်ဒိးဝဲလၢကလဲၤနုာ်ဃီၤလၢကျဲ မုၢ်တဘိန့ၣ် တၢ်လီၢ်တတီၤလၢအအိၣ်ဝဲဒၣ်ဒီး ကၠီၣ်တဲၣ်သူတၢ်ကတိၤထီၣ် gas နီၤ, gas အပျီလၢအဝဲပျိးဝဲလၢဟီၣ်ခိၣ်လာ်လၢထံလာ်နီၤ, ဒီးသိအကျိၤလၢဝဲဆှၢဝဲဒၣ်န့ၣ် အဝဲမ့ၢ်တရူးအတၢ်မၤ, ဒီးဟံးန့ၢ်ဝဲဒၣ်န့ၣ်လၢ ပီၣ်လဲၣ် India ပီၣ်လဲၣ်ပူၤန့ၣ်, ဒီး အဝဲဟဲက့ၤခီဖျိဝဲဒၣ် ယူနန် နီၤ, ဝ့ၢ်ယူနန် ဝံၤဘျီန့ၣ် ဝဲဆှၢဝဲဒၣ်လၢအကစၢ်ကီၢ်က့ၤဒီး ဆှၢန့ၢ်ပှၤလၢအလိၣ်ဘၣ်အီၤ အလိၣ်ဘၣ်ဝဲသ့ၣ်တဖၣ် မ့ၢ်တၢ်ဆါတၢ်ပှ့ၤ စံးဝဲယ့အကျိၤဖးဒိၣ်အဃိသတးန့ၣ် ပတရူးန့ၣ် ပလီၢ်သးဒီးပျံၤဝဲဒီးတဲဝဲဒၣ်လၢ တဘၣ်ခးတဂ့ၤ တၢ်လီၢ်တလီၢ်ကျဲတဘိတဘၣ်ခးတဂ့ၤ, တၢ်လီၢ်တတီၤတဘၣ်ခးတဂ့ၤ ဒီးတဲစ့ၢ်ကီးပယီၤလၢတဘၣ်ခးတဂ့ၤ. တၢ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ တရူးန့ၣ် control game ခါခါအံၤ ဒီး control ဒၣ်ဝဲနီၤ, ပမ့ၢ်တဲဒီးတၢ်ဒိတၢ်အဝဲသ့ၣ်ဘျၢလီၤကျိၣ်ဘျၢလီၤစ့ဒီး အတၢ်ဘျုးတၢ်ဖှိၣ်ဒီးကဲဘျုးဒၣ်ထံပူၤကီၢ်ပူၤက့ၤ ဒီးသိဒီးကဲးသ့ၣ်တဖၣ်န့ၣ် အဝဲမ့ၢ်တၢ်လၢ အအိၣ်ဝဲဒၣ်လၢကီၢ်ဆၢနီၤ, အဃိသတးန့ၣ် ကဘၣ်ကဟုကယာ်ဝဲကဒါယၢၢ်နီၤ, အဃိသတးန့ၣ် တၢ်တရူးန့ၣ် ကၠီၣ်တဲၣ်ကိးဝဲ မဟါအမ်နၢ် ပှၤလၢထံကီၢ်တဘ့ၣ်လၢအိၣ်ဒီးတၢ်စိတၢ်ကမီၤဖးဒိၣ်န့ၣ်လီၤ. အဃိန့ၣ် နမ့ၢ်တလဲၤထီဒုၣ်ထီဒါဒီးဘၣ်ဒီးကဂ့ၤဒၣ်ဃီ, အဝဲန့ၣ် အအိၣ်မူဝဲဖးသ့ၣ်ညါက့ၤ လၢတၢ်ရ့ဒီးကလုာ်ဒူၣ်သ့ၣ်တဖၣ် ဆီၣ်ထွဲဒီးကလုာ်ဒူၣ်တခီခီ ပီဒီးပယီၤတခီခီ နထံၣ်ဧါ, လၢတၢ်လၢတရူးန့ၣ် အခိၣ်နူာ်န့ၣ် အဝဲကဒုးတၢ်လၢစံးဝါယ့လီၤ. နီၢ်ကီၢ်န့ၣ် တရူးန့ၣ် အတအဲၣ်ဒိးလၢတၢ်ဒုးခံဘျီတဘျီကဲထီၣ်ဘၣ်, ပျံၤဝဲဒိၣ်ကတၢၢ်ခဲလၢာ်လီၤ. တအဲၣ်ဒိးဝဲလၢထီဒုၣ်ထီဒါဘၣ်ဒုးဒီးပှၤထံပှၤကီၢ်ဘၣ်. ဘၣ်ဆၣ်သနာ်က့လၢအဝဲတကပၤန့ၣ် အဝဲမၤလဲၤထီၣ်လဲၤထီဝဲအထံအကီၢ်ဖးဒိၣ်ညါ, ဒီးခီဖျိလၢ အပျံၤဝဲဒ်အံၤအဃိန့ၣ် ပှၤဒုးဒၣ်ဘူးထီၣ်ဘူးထီၣ်ဒီးအသိကျိၤဒီး အ gas အပျီကျိၤလၢအကဆှၢက့ၤဝဲလၢအထံအကီၢ်အဃိသတးန့ၣ် အဝဲဒၣ်ထုးထီၣ်အခိၣ်နူာ်ဒ်လဲၣ်နီၤ, အဝဲဟဲကၠီၤလိထီၣ်ဝဲသးလၢတၢ်ဒုးဖဲကီၢ်ဆၢသ့ၣ်တဖၣ်န့ၣ် အဝဲပျးလီၤဝဲတၢ်စိတၢ်ကမီၤလၢ ယမ့ၢ်ခးန့ၣ်ဘျၢထဲန့ၣ် ထဲန့ၣ် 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 ယအိၣ်ဖဲန့ၣ် ယခးတၢ်န့ၣ်ဘျၢထဲန့ၣ်, အဝဲဟဲပျးလီၤဝဲတၢ်စိတၢ်ကမီၤ ဒ်သိးလၢပကတဲမးယါလဲၣ် ကညီၤထီၣ်ဝဲစဲး ဒ်သိး ကညီဖိသ့ၣ်ဧၢ, ကဆ့ဧၢ, အါရကါန့ၣ်ဧၢ, ဒ်သိးလၢပှၤကထံၣ်ဝဲအီၤတစဲးဖိ, ဘၣ်ဆၣ်သနာ်က့ တၢ်ဟဲကညီၤထီၣ်တခါန့ၣ် တမ့ၢ်တၢ်လၢအကဘုးဘၣ်, ဘၣ်လၢဝဲအကျိၣ်အစ့လၢအကျိချံမျိာ်သၣ်သ့ၣ်တဖၣ်န့ၣ် တမ့ၢ်အပှ့ၤဘၣ်က့ဘၣ် အလုၢ်အပှ့ၤဖးဒိၣ်ညါ, အဝဲဒီးမ့ၢ်တရူးမၤဝဲသ့က့ၤဒၣ်တၢ်ပှဲၤန့ၣ်လီၤနီၤ လၢ အတၢ်ကဟုကယာ်က့ၤဝဲအတၢ်ဘျုးတၢ်ဖှိၣ်လီၤ. ကဟုကယာ်က့ၤအတၢ်ဘျုးတၢ်ဖှိၣ်လီၤ. ယနာ်သပှၢ်တၢၢ်လၢ မ့ၢ်အီၤလၢကၠိကမီၤ ပတပဲာ်ထံနီၤဖးဝဲန့ၣ် မ့ၢ်အီၤလၢကၠိကမီၤ မ့ၢ်လီၤမၢ် လီၤပှီၢ်သပှၢ်တၢၢ်န့ၣ် ကီၢ်ပယီၤ ပကိးဝဲလၢကီၢ်ပယီၤအကီၢ်လါ ကကဲထီၣ်ဝဲတရူးတၢ်တနီၤညါ, ကကဲထီၣ်က့ၤတရူးအကီၢ်တနီၤစ့စ့ ဖျါဖျါလီၤ. တၢ်လီၢ်လၢစံးဝါယ့အကျိၤမ့ၢ်ဂ့ၤ, တၢ်လီၢ်လၢတရူးန့ၣ် အကျိၣ်စ့နၢၤမ့ၢ်ဂ့ၤ, ဒီးတၢ်လီၢ်လၢတရူးန့ၣ် အဒိၣ်စိဒိၣ်ကမီၤအဖီခိၣ်န့ၣ် အဝဲန့ၣ် တၢ်လီၢ်တၢ်ကျဲလၢအဲၣ်ဒိးန့ၢ်ဝဲန့ၣ် အဝဲကက့ၤတိာ်သကိးတၢ်ဒီးကလုာ်ဒူၣ်သ့ၣ်တဖၣ်လၢအိၣ်ဘူးဒီးန့ၣ် ဘၣ်ဆၣ်တမ့ၢ်ကညီဘၣ်. တမ့ၢ်ကညီဖိဘၣ်, မ့ၢ်ကညီဖိတတူၢ်လိာ်ဝဲတသ့ဘၣ်. မ့မ့ၢ်ကလုာ်ဒူၣ်ဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ကတိၤ တဲပာ်တရူးအကျီၢ်လံ, က့ၤအိၣ်ဒီးတရူး တကမၣ်မး တရူးအကီၢ်ခုၣ်ယုၢ်ဒီး တၢ်လဲၤထီၣ်လဲၤထီအိၣ်ဒီးခီဒီး ဒီး รัฐปกครองตัวเอง ပကတဲမးလၢ มณฑล တခါ ဝ့ၢ် state တဘ့ၣ်တဘ့ၣ်ဘ့ၣ်ပၢပြးလိာ်သး မ့မ့ၢ်နာ်က့ communist ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီးတၢ်ပၢပြးသးလၢလဲၤထီၣ်လဲၤထီန့ၣ်လီၤ. ကဘၣ်ကဲထီၣ်ဝဲ, ကဘၣ်ကဲထီၣ်တရူးတၢ်တခီ တရူးကၠူၣ်ဝဲလါထးလံ, တဘၣ်တဘၣ်န့ၣ် တရူးဖျဲးပာ်ဝဲလါထးလံ, ပကတဲမးဒ်န့ၣ်နီၤ တၢ် okay ယါနီၤ တၢ်ပဲာ်ထံနီၤဖးဒီးတၢ်ကစီၣ်ဒီးအိၣ်ဖုၣ်ကိာ်ဖိလီၤကွဲးဝဲညီကၣ်ကံာ်လၢ PDF ဒီးသုးပာ်ဖှိၣ်သ့ၣ်တဖၣ်လဲၤခးလီၤဝဲဒၣ် ပယီၤသုးအကၠိတဖျၢၣ်လၢ England ဟဲသူၣ်ထီၣ်ပာ်ဝဲလၢမ့ၢ် ပာ်လီၤဝဲမ့ၢ်ကၠိလၢအဂၢၢ်အကျၢၤတဖျၢၣ်, ဒီးသူၣ်ထီၣ်လၢသုးခိၣ်တပူၤတပြၢလံန့ၣ်အဃိသတးန့ၣ် ခးလီၤဝဲန့ၣ်နီၤ ပှၤသုးဖိဘၣ်ဒိဝဲဒၣ် သၢဂၤ ဒီးသီခါန့ၣ် သံဝဲဒၣ်ခံဂၤ, တၢ်ဘၣ်ဒိဘၣ်ထံးလၢကၢ်ဃၢၤဒုးတၢ်တပာ်ဖျါဝဲဘၣ်. အဝဲမ့ၢ်တၢ်ကစီၣ်ဒီး မ့ၢ်ဝဲဒၣ်တၢ်ပဲာ်ထံနီၤဖးအါထီၣ်ယုာ်ဒီပုၢ်ဝဲၢ်လၢ ပတဲယၤလၢပတၢ်ထံၣ်ဒၣ်ပဝဲမး တမ့ၢ်ထဲ ပတဲဒ်လဲၣ်ပှၤဘၣ်နီၤ, ပှၤကိးဂၤဒဲး ပှၤအါဂၤတၢ်ထံၣ်န့ၣ် ကလီၤပလီၢ်လိာ်သးနီၤ. ဒီးအဂၤတခါဒီး ကတၢၢ်တခါလီၤ. ဝံသးစူၤ ယသးပ့ၤနီၣ် ယကွဲးနီၣ်တၢ်ဝံၤဘျီဒီး ယကွၢ်ကွၢ်ဒီး ယတဲဒီး ယတကွၢ်လီၤလၢယတၢ်ကွဲးနီၣ်ပူၤပသံးဘၣ်နီၤ. အဃိန့ၣ် ပကတဲမးလၢ KNLA ဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုး ဟ့ၣ်တၢ်ဆၢကတီၢ်လၢပယီၤသုးလၢအဝဲ အအိၣ်လၢကီၢ်ဆၢဒူၣ်န့ၣ် 2 သီလီၤ. အစံၣ်ဖျိးဒူၣ်န့ၣ်မး 2 သီလီၤဒီး မၢဟဲဟ့ၣ်လီၤက့ၤတၢ်စုတၢ်ကဝဲၤ မ့တမ့ၢ်ဘၣ်န့ၣ် ကဝၣ်ဃီတပျုၤနၤလီၤ. ကဝၣ်ဃီကဖျးဝဲနမ့ၢ်ကျိၤမး ကညီဟ့ၣ်အီၤတၢ်ဆၢကတီၢ် 2 သီလီၤ. ဘၣ်ဆၣ်သနာ်က့ ထဲတချုးတုၤ 2 သီတီၢ်ပူၤန့ၣ် ယဆိကမိၣ်စံၣ်ဖျိးလၢာ်လံ မ့မ့ၢ်လၢ တၢ်ဆိကမိၣ်န့ၣ် တၢ်ပတလဲၤထံၣ်ဘၣ်ယ့ၢ်ဘၣ်နီၤ ပကွၢ်လၢတၢ်ကစီၣ် ပကနၣ်လၢတၢ်ကစီၣ်န့ၣ် အဝဲဒၣ်မ့ၢ်ကညီ ความสำเร็จของ ลูกหลานทอแม่ป้า ပတဲဘၣ်လီၤ. မ့ၢ်တၢ်ကဲထီၣ်လိၣ်ထီၣ်ဒီးတၢ်မၤနၢၤ မ့ၢ်ဝဲဒၣ်ဖုထီၣ်မဲပၢ်ဖိလံၤအတၢ်မၤနၢၤနီၢ်ကီၢ် သးမံသ့ ဒီပုၢ်ဝဲၢ်သ့ၣ်သးမံလံ. ပအိၣ်နာ်က့တပူၤဂ့ၤတပူၤဂ့ၤ ပမ့ၢ်ဒၣ်ဖုထီၣ်မဲပၢ်အဖိအလံၤလီၤ. ပမ့ၢ်ကညီလၢကီၢ်လါ ပမ့ၢ်ကညီလၢယိၤကီၢ်ဧါ တၢ်လၢပဘၣ်ဆိကမိၣ်ဒီး နၢ်ပၢၢ်န့ၣ် ယိၤပဒိၣ်န့ၣ် မ့ၢ်ပှၤလၢအသးလဲလီၤ. မ့ၢ်ပှၤလၢအတၢ်အဲၣ်အိၣ်ယိၤပှၤထံဖိကီၢ်ဖိစ့ၢ်ကီး မ့ၢ်ပှၤလၢအတၢ်ဆိကမိၣ်အိၣ်က့ၤ အတၢ်အဲၣ်တၢ်ကွံအိၣ်က့ၤနီၤ. ဘၣ်ဆၣ်သနာ်က့ အါစုအါဘျီန့ၣ် ဝဲဒၣ်ပပှၤကညီခိၣ်ဖိန့ၣ် ပပလၢၢ်ဘၣ်လၢပလဲၤလၢခူပူၤဝ့ၢ်ပူၤန့ၣ် တဘျီဘျီန့ၣ် ပှၤနီၣ်ကါလၢဝ့ၢ်ပူၤ ပှၤသးတဂ့ၤဘၣ် ဒီးစကဲးတစဲးဖိ ပှၤကိးဃါနၤ တစဲးဖိနာ်က့ ပှၤလၢအကဲခိၣ်ကဲနၢ်ဒီး အတၢ်မၤလိအပတီၢ်အိၣ်သ့ၣ်တဖၣ်န့ၣ် အတကဲပှၤဒ်န့ၣ်ဘၣ် တမ့ၢ်ပှၤဒ်န့ၣ်ဘၣ် အိၣ်ဒီးတၢ်သူၣ်ဂ့ၤသးဝါ တလိၣ်လိၣ်ကကတိၤတၢ်တဖျၢၣ် တလိၣ်လိၣ်ကဆၢတဲာ်တၢ်တမံၤန့ၣ် အဝဲသ့ၣ်ဆိကမိၣ်ထံစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ပှၤသံကွၢ်ယၤတဂၤတဲဝဲဒၣ် တၢ်အၢၣ်လီၤလၢ တဲပၠးကွၢ်ထံၣ်တၢ်အၢၣ်လီၤ 70 န့ၣ် မ့ၢ်အတၢ်ဂ့ၢ်တၢ်ကျိၤဒ်လဲၣ်န့ၣ် အဝဲန့ၣ် တၢ်အၢၣ်လီၤလၢစီၤပၤယဲၢ်ဂၤတဂၤကၠိလံနီၤ. လၢတၢ်အၢၣ်လီၤဒီးကညီဖိန့ၣ် ဘၣ်ထွဲဘၣ်ဃးဒီးမုၢ်ယဲၢ်ဖဲခဲလၢာ် မ့ၢ်က့ၤကွၢ်က့ၤယ video clip လၢအပူၤကွံာ်သ့ၣ်တဖၣ်န့ၣ် ဒီပုၢ်ဝဲၢ်ကသ့ၣ်ညါကနၢ်ပၢၢ်က့ၤ ယိၤဒီးပှၤကညီန့ၣ် အတထီဒုၣ်ဒါလိာ်သးဘၣ်နီၤ. အတထီဒုၣ်ဒါလိာ်သးဘၣ် တဘၣ်တဘၣ်န့ၣ် နတဲလၢ ယိၤကီၢ်ဒီးပယီၤကီၢ် မုၢ်လိာ်သးထဲလဲၣ်မုၢ်န့ၣ် အဝဲတၢ်စံၣ်စိၤတဲစိၤအိၣ်လၢထီဒုၣ်ထီဒါဒုးလိာ်သးလၢခံလၢပျၢၤလံ. ပကထံၣ်ဘၣ်လၢဒုးဒီးကညီန့ၣ်တအိၣ်ဘၣ်ယိၤ ကညီဒုးဒီးပယီၤအိၣ် ယိၤဒုးဒီးပယီၤအိၣ်နီၤ. တၢ်ခဲလၢာ်ခဲဆ့တၢ်လဲၤထီၣ်လဲၤထီ အမုၢ်မဆါတနံၤညါအံၤ လီၣ်ဖျါထီၣ်ဝဲလၢတၢ်အိၣ်မူဒီးတၢ်ဆီတလဲတၢ်ခးထီၣ်ခီၣ်ဆူ ပနံာ်တၢ်ကၤဒီးတၢ်ဒုးဒိၣ်ထီၣ်ဝဲဒၣ်ထံကီၢ်အပတီၢ်အဃိသတးန့ၣ်နီၤ တၢ်ရ့မုၢ်ရ့လိာ်လိာ်သးန့ၣ် မ့ၢ်တၢ်လၢအရ့ဒိၣ်လၢထံကီၢ်ကိးဘ့ၣ်ဒဲးဘၣ်မၤဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ဒီပုၢ်ဝဲၢ်ကညီဖိကိးဂၤဒီး ပှၤလၢအပိာ်ထွဲယတၢ်ပဲာ်ထံနီၤဖးသ့ၣ်တဖၣ်နီၤ, စံးဘျုးသုတလၢတကၠီဘၣ်ဒီး စံးဘျုးစ့ၢ်ကီး ဒီပုၢ်ဝဲၢ်လၢအဟဲဟ့ၣ်ထီၣ်တၢ်ထံၣ်ဒီးကွဲး comment န့ၣ် ယဖးကိးခါဒဲးလီၤ. ကဲထီၣ်ဝဲယတၢ်နၢ်ပၢၢ်သ့ၣ်ညါလၢ ခါဆူညါအဂီၢ်လၢ ကညီဖိမ့ၢ်တၢ်ဒ်လဲၣ်ဒ်လဲၣ်ဒ်လဲၣ်ဒီး ယဘၣ်စံးဘျုးဝဲဒီပုၢ်ဝဲၢ်တဘျုးဂၤလၢ အဟ့ၣ်အါထီၣ်ယတၢ်ထံၣ်ဘၣ်ဃးလၢ story တၢ်စံၣ်စိၤတဲစိၤအဂ့ၢ်ကျိၤမ့ၢ်ဂ့ၤ, စံးဘျုးသုဒိၣ်အါ ဒီးစံးဘျုး ဒီပုၢ်ဝဲၢ်ကိးဒံကိးဂၤဒဲး ထူဒိၣ်ယွၤတီ သံတသ့အိၣ်တဖျါဘၣ်တဂၤနီၤ, ကကဟုကယာ်ဒီးကဆိၣ်ဂ့ၤ ဒီပုၢ်ဝဲၢ်သ့ၣ်မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီတုၤလၢတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.